ဂီၤနံၤဟါနၤလၢအဂ့ၤ ယပှၤကလုာ်ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ, တနံၤအံၤ လါအီးကထိဘၢၣ်ထီၣ် 5 သီလံနီၤ 2025 နီၤ. တနံၤအံၤနီၤ ယအိၣ်ဒီးတၢ်ကစီၣ်ဖိကိၢ်ကိၢ်လၢၤလၢၤနီၤ, တၢ်ကစီၣ်တယုၢ်နီၤ, တံၤဖိသကိးဖိဒီပုၢ်ဒီဝဲၢ် ပှၤဒိကနၣ်တၢ်ကစီၣ်ဖိကိးဂၤနီၤ, ကဟဲတဲဒုးသ့ၣ်ညါစၢၤ တံၤဖိသကိးဖိ ဒီပုၢ်ဒီဝဲၢ်ပှၤလၢဒိကနၣ်တၢ်ကစီၣ်ဖိကိးဂၤန့ၣ်လီၤနီၤ. ကဲ ယတၢ်ကစီၣ်တယုၢ်ဒုး အခိၣ်တီမ့ၢ်ဝဲနီၤ, ဖၣ်ပူၣ်တၢ်ပၢနီၤ, လါစဲးပထ့ဘၢၣ် 1 လါအတီၢ်ပူၤ တၢ်ဒုးကဲထီၣ်အိၣ်ဝဲ 113 ဘျီ, ဒီးပယီၤသုးမီၤစိရိၤတကပၤသံဝဲ 20 ဂၤအဂ့ၢ်နီၤ. ကဲ ဒီပုၢ်ဒီဝဲၢ် ပကလဲၤဆူပတၢ်ကစီၣ်လီၤ. တၢ်ကစီၣ်စံးဝဲနီၤ, ကညီကီၢ်စဲၣ်ဖၣ်ပူၣ်တၢ်ပၢအပူၤ လါစဲးပထ့ဘၢၣ် 1 လါတီၢ်ပူၤနီၤ, တၢ်ဒုးကဲထီၣ်အိၣ်ဝဲ 113 ဘျီ, ဒီးပယီၤသုးမီၤစိရိၤတကပၤသံဝဲ 20 ဂၤအဂ့ၢ်န့ၣ် KNU ပှၤဘၣ်မူဘၣ်ဒါလၢတၢ်မဲာ်ညါတဂၤစံးဝဲဒၣ်န့ၣ်လီၤ. လါစဲးပထ့ဘၢၣ်ထီၣ် 1 သီနီၤ တုၤလၢအသီ 30 အတီၢ်ပူၤနီၤ, ဖၣ်ပူၣ်တၢ်ပၢအပူၤ ပယီၤသုးဒီး KNLA သုးက့ 5 သုးအဘၢၣ်စၢၤနီၤ တၢ်ဒုးကဲထီၣ်အိၣ်ထီၣ်အိၣ်ဝဲ 113 ဘျီ အိၣ်ဝဲန့ၣ် ပသ့ၣ်ညါဘၣ်အီၤန့ၣ်လီၤ. လၢတၢ်တလါအံၤအတီၢ်ပူၤနီၤ ပယီၤသုးတကပၤသံဝဲ 20 ဂၤဒီး ဘၣ်ဒိဝဲအိၣ်ဝဲ 39 ဂၤန့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်စ့ၢ်ကီးန့ၣ်လီၤ. လၢတၢ်ဒုးသ့ၣ်တဖၣ်အံၤအပူၤနီၤ အတီၢ်ပူၤန့ၣ် ပယီၤသုးတကပၤ ဟဲခးလီၤတၢ်လၢကဘီယူၤဒီးခးလီၤကျိဖးဒိၣ်တဖၣ်ဆူ ဒူသဝီကမျၢၢ်တၢ်အိၣ်တၢ်ဆိးလီၢ်အပူၤ အိၣ်ဝဲဒၣ်အဂ့ၢ်န့ၣ် ပသ့ၣ်ညါဘၣ်အီၤန့ၣ်လီၤ. ဒီးပယီၤသုးတကပၤ ဟဲခးလီၤဝဲတၢ်လၢ drone အိၣ်ဝဲခွံဘျီဒီး ကဘီယူၤခံဘျီ ဃုာ်ဒီးကျိဖးဒိၣ်တဖၣ်ဆူ သဝီပူၤကမျၢၢ်ဖိ တၢ်အိၣ်တၢ်ဆိးလီၢ်အဃိ ကမျၢၢ်တကပၤ တၢ်ဘၣ်ဒိဘၣ်ထံးအိၣ်ဝဲဒၣ်တဆံးတက့ၢ် KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. အခဲအံၤဆၢကတီၢ်ဒုး ဒူသဝီကမျၢၢ်ဖိတဖၣ် ဃ့ၢ်ထီၣ်ဝဲဆူ တၢ်လီၢ်လၢအပူၤဖျဲးလံန့ၣ်အဂ့ၢ် အဝဲစံးဝဲဒၣ်န့ၣ်လီၤ. လၢတၢ်န့ၣ်အဃိသတးဒီး ဒ်န့ၣ်အသိးစ့ၢ်ကီးနီၤ လၢလါအပူၤကွံာ် လါအီကူးအတီၢ်ပူၤစ့ၢ်ကီး ဖၣ်ပူၣ်တၢ်ပၢအပူၤ ပယီၤသုး ဒီး KNLA သုးအဘၢၣ်စၢၤ တၢ်ဒုးကဲထီၣ်အိၣ်တ့ၢ်စ့ၢ်ကီးဝဲ 93 ဘျီဒီး ပယီၤသုးတကပၤသံဝဲခွံဂၤဒီး ဘၣ်ဒိဝဲလွံၢ်ဂၤအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. လၢတၢ်ဒုးတဘျီညါအံၤအပူၤ တၢ်မၤဟးဂီၤန့ၢ်ဝဲပယီၤသုး တၢ်သူၣ်ထီၣ်တဖျၢၣ် အဝဲဒီးတဖျၢၣ်လီၢ်အဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤနီၤ ဆၢကတီၢ်ခါအံၤဒုး တၢ်ဒုးဒုးဆူၣ်မးနီၤ လၢသုးက့ 5 ဖၣ်ပူၣ်တကပၤနီၤ တကးဒံးဘၣ်နီၤ ကမျၢၢ်ဖိလၢအအိၣ်လၢနီၤ ဝါဒူဝၣ်သိခိၣ်နီၤ လၢအဘူးထီၣ်လၢကတၢၢ်တ့ၢ်တကပၤ လၢအမ့ၢ်ဝဲ မီလီၤကျိ ဒူသဝီဃိၣ်ဃၢၤသ့ၣ်တဖၣ်န့ၣ်ဒုး ခါအံၤဆၢကတီၢ်ဒုး ဒူဖိသဝီဖိသ့ၣ်တဖၣ်န့ၣ်နီၤ စံၣ်ကွံာ်လၢာ်လံနီၤ အိၣ်ဝဲတဘူၣ်လၢၤဘၣ်နီၤ ခီဖျိလၢတၢ်ဒုးဘၣ်ဒီးပယီၤန့ၣ်ဟဲခးလီၤတၢ်ဒီးကဘီယူၤ ဒီးကျိဖးဒိၣ်ဒီနံၤအဃိနီၤ အဝဲသ့ၣ်တဖၣ်န့ၣ် စံၣ်ဟဲလီၤအိၣ်ဝဲဒၣ်လၢခီတီပူၤတနီၤ လူကမၣ်မီၤဆၢလၤတနီၤနီၤ ဒီး တကးဒံးဘၣ် ပယီၤသုးန့ၣ် ဟဲထီၣ်ဝဲဒၣ်ကိးနံၤဒဲးနီၤ ကမျၢၢ်ဖိလၢအအိၣ်ဘူးဖဲန့ၣ်တဂၤစံးဝဲနီၤ ပယီၤသုးတဖၣ်ဒုးဟဲထီၣ်ကိးမုၢ်နံၤလီၤ တနံၤန့ၣ်ဟဲထီၣ်အိၣ်ဝဲလၢ အဂၤ 100 ဘျဲၣ်ဘျဲၣ်ညါ ဒီး ပဆၢမုၢ်လၢ်လၢ ပဒီပုၢ်ဒီဝဲၢ်တံၤဖိသကိးဖိ လီၢ်ပူၤလီၢ်ယံၤလီၢ်ဘူး ကီၢ်ပူၤကီၢ်ချၢကိးဂၤဒဲးနီၤ ကသ့ၣ်နီၣ်ဘၣ် ပပှၤသုးဖိသံၣ်ဘိလၢတၢ်မဲာ်ညါဒီးတကးဒံးဘၣ် ကဃ့ဘါထုကဖၣ်လၢ ပပှၤကလုာ်လၢအဃ့ၢ်တၢ်ဒုးသ့ၣ်တဖၣ်အဂီၢ်န့ၣ်လီၤ. ဒီးဒီပုၢ်ဒီဝဲၢ်လၢအဒိကနၣ်ဘၣ်တၢ်ကစီၣ်ဖိသ့ၣ်တဖၣ်အံၤနီၤ တဘၣ်သ သးပ့ၤနီၣ်ဟ့ၣ်ဂံၢ်ဘါယၤလၢနီၤ တၢ်ဆီၣ် subscribe ဖိတဂၤတတိၢ်တဂၤတတိၢ်ရ့ၣ်နီၤ, ဒ်သိးသုကနၢ်ဟူဘၣ်အါထီၣ်တၢ်ကစီၣ်လၢတနံၤဂီၢ်တနံၤဂီၢ်, တသီဒီးတသီဂီၢ်လၢတၢ်ကစီၣ်ဟဲထီၣ်လၢ ထံဆၢကီၢ်ဆၢလၢထံလီၢ်ကီၢ်ပူၤလၢကိၢ်ကိၢ်လၢၤသ့ၣ်တဖၣ်န့ၣ်, တၢ်ဃိသတးန့ၣ်နီၤ ခီဖျိလၢနသုတၢ်ဟ့ၣ်ဂံၢ်ဟ့ၣ်ဘါဒီး ဆီၣ် subscribe တဂၤတဖျၢၣ်အဃိ, ပှၤအါဂုၤအါဂၤသ့ၣ်တဖၣ်ဒီးကနၢ်ဟူအါထီၣ်ဘၣ်ဝဲအဂီၢ်န့ၣ်လီၤနီၤ. အဃိသတးန့ၣ် ယဃ့ ပုၢ်ဖိဝဲၢ်ဖိဒီပုၢ်ဒီဝဲၢ်တၢ်မၤစၢၤလၢနီၤ တဘၣ်လိာ်သးပ့ၤနီၣ်ဟ့ၣ်ဂံၢ်ဘါယၤတဂ့ၤနီၤ လၢတၢ်ကိးဆီၣ်ဝဲဒၣ် subscribe တဂၤတဖျၢၣ်ဖိတဂ့ၤနီၤ. တၢ်ဘျုးအိၣ်ဆူၣ်အိၣ်ချ့.